မၤက့ၤကၢ်လီၤတၢ်အံၤ ပုၢ်သ့ဝဲၢ်သ့ တမူတ့ၢ်တကိးသ့ၣ် ပှၤကလုာ်ပှၤကညီဖိခဲလၢာ်နီၤ, အဝဲ တၢ်မၤအသးန့ၣ်ဒီး တၢ်ခဲလၢာ်ဆီတလဲ, နာ်က့အဲၣ်ဒိးတဲဘၣ်က့ၤဒံးမး မ့ၢ်တတဲဒီးခဲအံၤ ပှၤကတဲအပှၤကဘုးခံဂၤပျုၢ်တရိနီၤ, အဝဲဒၣ်ပှၤကိးယၤလၢဆွံကဘုးခံန့ၣ် အိၣ်လံတနီၤလံ, တမ့ၢ်ခဲလၢာ်ခဲဆ့နီၤ, အဃိန့ၣ်ဒီးယမၤလီၤဂာ်, အဝဲလူၤခ့သးကဲတ့လ့က့သး တ့လ့က့သးကဲလၢဘိၣ်က့ၣ်တံၢ်ဧါနီၤ, အဝဲပသၢသးကဲလၢတူၢ်ရဲၣ်သးဒ်န့ၣ်ကမး, တဃံးသးကဲ တကီၢ်သးတကီၢ်, အဝဲအဲၣ်ပၢၢ်သးကဲမၤအိၣ်သးဒ်န့ၣ်က, အဃိန့ၣ်ဒီးတၢ်လၢယအဲၣ်ဒိးတဲဃီန့ၣ်ဒ်အံၤနီၤ, ပကွၢ်က့ၤတၢ်အိၣ်သးတၢ်ဆီတလဲသးတၢ်ခဲလၢာ်ခဲဆ့န့ၣ် ပကမ့ၢ်တဲလၢ အတဘၣ်လီၢ်ဘၣ်စးဘၣ်န့ၣ်သ့လီၤ. ဘၣ်မနုၤဃိလဲၣ်နီၤ, ပပှၤကညီဖီၣ်တၢ်စုကဝဲၤကဒဲကဒဲ, ကဘၣ်အ့ၣ်လိာ်ဆိးက့ထီဒုၣ်ထီဒါလိာ်က့ၤအသး, တုၤဒၣ်လဲာ်လၢခးလီၤကျိခးလီၤဝးန့ၣ် ကမျၢၢ်ဖိလၢ တသ့ၣ်ညါတၢ်နီတမံၤဘၣ်နီၤ, ကအီၣ်ဘၣ်တမီၢ်န့ၣ် ဘၣ်ကိၢ်ဘၣ်ဂီၤပှဲၤမဲာ်ထံမဲာ်နိ ကဘၣ်ဃ့ၢ်မှံဟးဖျိး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲကလုာ်ကလုာ်, မ့ၢ်ဒီးအံသၣ်လီၤန့ၣ် အီၣ်ဘၣ်ဝဲတထူဘၣ်နီၤ, ဒီးလၢတၢ်တမိၣ်န့ၢ်ပာ်သးပူၤဒီး ကဘၣ်သံဝဲလၢတၢ်ကလီကလီန့ၣ် တသံလၢဒုၣ်လၢဒါစုပူၤဘၣ်, သံလၢပှၤကလုာ်ပှၤကညီဖီၣ်တၢ်စုကဝဲၤကဒဲကဒဲလၢ တၢ်တဃူတဖိးတၢ်အ့ၣ်လိာ်ဆိးက့လီၤ. အဝဲန့ၣ်န့ၣ် တၢ်တမံၤ မ့ၢ်တၢ်လၢ လီၤသူၣ်ဘၣ်ဒိသးဘၣ်ဒိ, တၢ်လၢပတဆၢထံၣ်ဘၣ်န့ၣ်ဒီး ပထံၣ်ဘၣ်, တၢ်လၢပတဆၢနၢ်ဟူဘၣ်န့ၣ် ပနၢ်ဟူဘၣ်လီၤ. လၢတၢ်မၤသးလၢ ပပှၤကလုာ်ပှၤကညီဖိအကျါနီၤ, အဝဲန့ၣ်မ့ၢ်တၢ်တမံၤလီၤ. ဘၣ်ဒိသူၣ်ဘၣ်ဒိသးရၤဒိၣ်မး. တၢ်ခံမံၤတမံၤခီန့ၣ် တၢ်လၢယအဲၣ်ဒိးတဲန့ၣ် ယမူယတကိးပှၤအါဒံအါဂၤ နာ်က့ယအဲၣ်ဒိးတဲဆိဒံးတက့ၢ်. ယဆိကမိၣ်လၢကးထီၣ်မုၢ်တနံၤခါဆူမဲာ်ညါဘၣ်ဃးလၢတၢ်ပဲာ်ထံနီၤဖးလၢ ပှၤကညီ, ပှၤကညီတခါဒ်န့ၣ် ဘၣ်ဂ့ၤကမၣ်ဂ့ၤနီၤ, အီၣ်ဘၣ်ဂ့ၤသးဝံၤဂ့ၤနီၤ, ကဲဒိၣ်ဂ့ၤ ကဲထီဂ့ၤ ဖီၣ်သံဂ့ၤ ယၤဂီၤဂ့ၤနီၤ, တၢ်သးကညီၤလၢ ပှၤကညီဖီခိၣ်ဒ်ယဆိကမိၣ်ဒုးအိၣ်ဒုးအိၣ်ကၠီဒီနီၤ, အိၣ်ကၠီဒီနာ်က့ဘၣ်သ့ၣ်သ့ၣ်လၢ စုဖိအတၢ်မၤစၢၤဒုး ယကပတုာ်ဃာ် တစိၤဖိတလီၢ်ဖိမး, လၢအပူၤကွံာ်န့ၣ်နီၤ ပမၤဘၣ်စ့ၢ်နီၤ, ပမ့ၢ်ဆိကမိၣ်ဆိကမိၣ်က့ၤဒီးတၢ်ဘျုးတၢ်ဖှိၣ်တအိၣ်လၢပဂီၢ်တၢ်နီတမံၤလၢယဂီၢ်တၢ်နီတမံၤဘၣ်နီၤ. အခဲအံၤန့ၣ် လၢပူၤကွံာ်န့ၣ် သုးက့တၢန့ၣ်ဒီးပမၤဘၣ်စ့ၢ်, သုးက့ဃုပမၤဘၣ်စ့ၢ်, သုးက့လွံၢ်ပမၤဘၣ်စ့ၢ်နီၤ, ဒီးသုးက့တဘျုးဘ့ၣ်နီၤ လၢတၢ်ဖံးတကိးမၤတကိးန့ၣ်ဒီး ကလဲၤပြံလဲၤပြါဝဲန့ၣ်ဒီး ပမၤဘၣ်အိၣ်စ့ၢ်, ဒီးပမုၢ်လၢ်သးခုလၢပပှၤကလုာ်ကအိၣ်ဃူအိၣ်ဖိးကမၤန့ၢ်က့ၤထံမၤန့ၢ်က့ၤကီၢ်လီၤ မုၢ်တနံၤန့ၣ်, နာ်က့ဒီးပကွၢ်ဒီး တၢ်ဒ့ယံာ်ဒီးတၢ်ဒ့နးထီၣ် တၢ်ဒ့ယံာ်ဒီးတၢ်ဒ့အၢလီၤလီၤ. အဃိန့ၣ်န့ၣ် ယတဲလိၤလိၤလီၤ. ယမူယတကိးလၢအကျဲလိာ်ကျါလိာ်ဒီးယၤဒီမူဒီတကိးနီၤ, လၢသုးက့တၢန့ၣ်ဒီးခိၣ်နၢ်အိၣ်စ့ၢ်နီၤ, လၢသုးက့ဃုန့ၣ်အိၣ်စ့ၢ်, ဒီးလၢသုးက့အဂၤအီၤန့ၣ်အိၣ်စ့ၢ်. အဃိန့ၣ်ဒီး အဝဲလိၣ်ဘၣ်တၢ်ဆီၣ်ထွဲမၤစၢၤန့ၣ်အိၣ်, နာ်က့ဘျီဒုး ဒ်လဲၣ်ဂ့ၤဒ်လဲၣ်ခိၣ်နၢ်ဂ့ၤ ပှၤမနုၤဂ့ၤဂ့ၤလီၤ. ကိးယၤဖိန့ၣ် ယတဖီၣ်လၢအဖိနီတဂၤဘၣ်, ယတသူၣ်ထီၣ်သးဟ့ ယတသူၣ်က့ၣ်သးကါပှၤနီတဂၤဘၣ်. အဝဲန့ၣ်ယသးလီၤဘှံးဒိၣ်မးနီၤ, ယသးလီၤဘှံးဒိၣ်မးလၢ ပပှၤကလုာ် အတၢ်လဲၤကျဲနီၤ ခါဆူမဲာ်ညါတၢ်ကမၤအသးဒ်လဲၣ်န့ၣ်, အဝဲယတကနၣ်ဃုာ်လၢ ပှၤနီတဂၤဘၣ်ခဲအံၤန့ၣ်, ဒီးအါန့ၢ်အန့ၣ်နီၤ, တၢ်ခံမံၤတမံၤနီၤ တၢ်သၢမံၤတမံၤဟီန့ၣ် ယမူယတကိးအိၣ်စ့ၢ်နီၤ, ပကဲပှၤကညီပအိၣ်ဒီးမူဒီးတကိးစ့ၢ်နီၤ, ကိးမုၢ်နံၤဒဲးန့ၣ် ပကွၢ်က့ၤထံလီၢ်ကီၢ်ပူၤတၢ်ကစီၣ်တၢ်မၤအသးလီၤန့ၣ်, ပပှၤကလုာ်တနီၤနီၤ, ပယမူယတကိးတနီၤ အဝဲတဲဘၣ်ယၤ လၢအတၢ်တဲအဖီခိၣ်န့ၣ် ယကွၢ်န့ၣ်ဒီး အသးဟးဂီၤဒိၣ်မးလီၤ. လၢအပှၤကလုာ်အဃိ အတၢ်အဲၣ်ဘၣ်က့ၤအပှၤကလုာ်န့ၣ် တၢ်မၤအသးလၢပပှၤကလုာ်မုၢ်မဆါန့ၣ် အသးလီၤဘှံးအိၣ်ဒီဒူၣ်ဒီထၢလီၤတဘျီအံၤန့ၣ်, အဃိန့ၣ်ဒီးယအဲၣ်ဒိးတဲဖျါထီၣ်လီၤ ဘၣ်မ့ၢ်ဂ့ၤကမၣ်မ့ၢ်ဂ့ၤ တဲတံၢ်တံၢ်လီၤ. ကဒီးလၢယကတဲလၢ ဘၣ်သ့ၣ်သ့ၣ်လၢ မ့ၢ်တကတၢၢ်နာ်က့ဒီး ယဆိကမိၣ် ယတတဲလၢညီဘၣ်ဒ်န့ၣ်ကနီၤ, ယတတဲလၢၤဘၣ်နီၤ, ဘၣ်ဃးလၢတၢ်ပဲာ်ထံနီၤဖး တၢ်ကစံၣ်ကစီၣ်လၢ ပှၤကညီအဂ့ၢ်အကျိၤန့ၣ်နီၤ, ယတတဲလၢၤဘၣ်, တဲနာ်က့တၢ်ဘျုးတၢ်ဖှိၣ်တအိၣ်ဘၣ်နီၤ, အိၣ်ဒၣ်နတဲန့ၣ် ပှၤလၢအအဲၣ်ဘၣ်နၤအိၣ် ပှၤလၢသးဟ့နၤအိၣ်အဃိန့ၣ်, တၢ်ကဲဘျုးလၢ ပပှၤကလုာ်အဂီၢ်တအိၣ်ဘၣ်, တၢ်ကဲဘျုးလၢ ပကစၢ်အဂီၢ်န့ၣ်တအိၣ်ဘၣ်, အါန့ၢ်အန့ၣ်ဟီန့ၣ်လၢပှၤဆါမဲာ်ဃိာ်မဲာ်နၤဒ်န့ၣ်က အဃိန့ၣ် ယမူယတကိးတနီၤန့ၣ်တဲယၤ ဘၣ်ဃးလၢတၢ်တိစၢၤမၤစၢၤ တၢ်ဆီၣ်ထွဲမၤစၢၤဒုး သ တၢ်တမၤဃုာ်လၢၤဘၣ်နီၤ. နကမၤစၢၤပကတဲလိၤလိၤလီၤ. နကဆီၣ်ထွဲလၢ KTLA နီၤ, ဒီးန့ၣ်ဒီး KNLA မ့ၢ်ထီဒါဒီး အဝဲခးဝဲလီၤ လၢနဘၣ်တြီဆၢအီၤလီၤ. နမ့ၢ်ဆီၣ်ထွဲလၢ KNLA ဒီး အဝဲန့ၣ် အကခး KTLA လီၤ. အဃိန့ၣ် KTLA မ့ၢ်သံမ့ၢ် KNLA မ့ၢ်သံမ့ၢ် ပှၤကညီဖိထံဖိကီၢ်ဖိကမျၢၢ် ပှၤကညီတဂၤလၢ်လၢ်မ့ၢ်သံန့ၣ် အဝဲန့ၣ်န့ၣ် ကဲထီၣ်လီၤ နဆီၣ်ထွဲတၢ်န့ၣ်ကမၣ်လီၤ. တၢ်လၢတၢ်ဆီၣ်ထွဲန့ၣ် ကလဲၤသးကလုာ်ကလုာ်လၢတၢ်အီၣ်တၢ်အီဧါ, လၢပတဲအဒိကျိချံပှၤသးတၢ် သးတဲဘီသးတဲလီၤနီၤ, သးတဲလၢာ်တဲကၠီလီၤ. အဃိန့ၣ် မ့ၢ်သံဘၣ်န့ၣ် တၢ်လၢနမၤတခါနကပှ့ၤကျိချံတဖျၢၣ်န့ၣ် အမ့ၢ်မၤသံဘၣ်က့ၤနပှၤကလုာ်န့ၣ် အအံၤတဃၣ်ဒုန့ၣ် မ့ၢ်အိၣ်မူလီၤအဲၣ်လီၤကွံနၤ လၢခဲကုာ်တဃၣ်ဟီ, တၢ်ဘၣ်ယိၣ်အိၣ်လၢခဲကုာ်တဃၣ်နီၤ. အဃိန့ၣ်န့ၣ် သးတမၤလၢၤညီဘၣ်နီၤ. သးကကွၢ်ဒံးတၢ်အိၣ်သးခါဆူမဲာ်ညါ, တၢ်ဆီတလဲမ့ၢ်အိၣ်ထီၣ်, တၢ်ဃူတၢ်ဖိး, တၢ်အဲၣ်တၢ်ကွံနီၤ, တၢ်ဘၣ်လိာ်ဖိမံမ့ၢ်အိၣ်ထီၣ်လၢပှၤကလုာ်ပှၤကညီဖိကဒဲကဒဲအကျါဒုဒီး ပတသးပ့ၤနီၣ်ဘၣ်နီၤ. ပမ့ၢ်ပှၤကညီဖိဒ်သိးသိးအဃိန့ၣ် ပအဲၣ်ဘၣ်လိာ်ပသးနီၤ, ပပာ်လုၢ်ပာ်ပှ့ၤလိာ်ပသး ဒ်ပမ့ၢ်ပှၤတကလုာ်အသိးလီၤနီၤ. အဃိန့ၣ်နီၤ ယဲယတဲတၢ်ခဲအံၤနၤန့ၣ်ဒီး အဝဲန့ၣ်တၢ်သၢမံၤတမံၤနီၤ, တၢ်လွံၢ်မံၤတမံၤဒီးအကတၢၢ်တမံၤဒီး ယကတဲက့ၤနီၤ, ဘၣ်ဃးလၢသုးက့ယဲၢ်, ယၤန့ၣ်ပှၤသုးက့ယဲၢ်ဖိန့ၣ် ပှၤသ့ၣ်ညါတ့ၢ်လံကိးဂၤဒဲးလံ ပှၤသုးက့ယဲၢ်အိၣ်ဒီဒီထၢလီၤနီၤ. တနီၤကျါန့ၣ်ဒီးတဲဝဲလီၤ. တၢ်လၢပကတဲတ့ၢ်မးဒီး ဒ်သိးပသုးရိၣ်မဲခိၣ်ခံနီၤ, သုးရိၣ်မဲခိၣ်ခံန့ၣ် အါတက့ၢ်လၢထံဖိကီၢ်ဖိကမျၢၢ်န့ၣ် သုးက့ယဲၢ်တဘ့ၣ်အပူၤန့ၣ် ဃုာ်ဒီးသုးက့ယဲၢ်ဖိလၢအဟးဘၣ်ဟးဃ့ၢ်မှံဟးဖျိးလီၤမုၢ်ပြံပြါလၢပှၤထံပှၤကီၢ်ထံအဘ့ၣ်ကီၢ်အဘ့ၣ်ဒၣ်လဲာ်န့ၣ်နီၤ, မုၢ်လၢ်အါကိးဝဲ ပာ်လုၢ်ပာ်ပှ့ၤဝဲ ပာ်ဂံၢ်ပာ်ဘါဝဲ လၢအဝဲပသုးရိၣ်မဲခိၣ်ခံလၢဘၣ်တၢ်ကိးအီၤလၢဖုဘီန့ၣ်လီၤ. ဒီးမ့ၢ်တုၤလဲၣ်တမ့ၢ်တုၤလဲၣ်ဃီနီၤ ပကွၢ်က့ၤခဲအံၤန့ၣ် ဘၣ်တၢ်ပဲာ်ထံနီၤဖး တၢ်ပှဲၤညီဟ့ၣ်ဒီးတၢ်ထံၣ်န့ၣ် တဘျုးဒံဘျုးဂၤအါဒံအါဂၤလံနီၤ. ဖုဘီအတၢ်လဲၤကျဲအံၤန့ၣ် မ့ၢ်ကျဲလၢအကမၣ်လံနီၤ, အဘၣ်မ့ၢ်ဂ့ၤ အကမၣ်မ့ၢ်ဂ့ၤနီၤ. ယဲန့ၣ်ယမ့ၢ်တုၤပှၤသုးက့ယဲၢ်ဖိန့ၣ်ဒီး ကနာ်အီၤနီၢ်ကီၢ် ဖုဘီတုၤလီၤတီၤလီၤလီၤတံၢ်လီၤဆဲးလီၤ. ဒီးပှၤတနီၤနီၤဒီးတဲယၤ တဲဝဲနီၤ, တဲယၤလီၤ. တဲဝဲဒီးဘၣ်မနုၤအဃိလၢ တၢ်တဘံၣ်တဘုၣ်တၢ်အ့ၣ်လိာ်ဆိးကဲကဲထီၣ်လၢ KTLA ဒီး KNLA ကဘၣ်ဒုးလိာ်ယၤလိာ်က့ၤအသး, ကဘၣ်ထီဒုၣ်ထီဒါလိာ်က့ၤအသးကဒဲကဒဲန့ၣ် ဘၣ်မနုၤအဃိလၢ သုးက့ယဲၢ်ခိၣ်လၢအဒိၣ်ကတၢၢ်လၢ သုးက့ယဲၢ်အပူၤလၢအမ့ၢ် ဖုဘီန့ၣ် အတသီၣ်ထီၣ်သဲထီၣ်ဒီး အတကျဲၤဃူကျဲၤဖိး အတမၤဘၣ်လိာ်ဖိးမံက့ၤတၢ်, အတမၤဖိးမံဖိးဘဲက့ၤတၢ်န့ၣ် မ့ၢ်လၢတၢ်ဂ့ၢ်မနုၤလဲၣ်န့ၣ်နီၤ. မ့ၢ်အဝးနီၢ်ကီၢ်လီၤလၢ NCA အပူၤလီၤဧါ, မ့ၢ်အမၤသကိးလီၤတၢ်ဒီးအဒုၣ်အဒါလီၤဧါ, မ့ၢ်အသး အတၢ်ကတိၤလၢအပူၤကွံာ်ဒီးခဲအံၤန့ၣ်မ့ၢ် အသးတမၤလၢထီၣ်ပှဲၤထီၣ်လၢၤဝဲဘၣ်နီၤ. အဃိန့ၣ်ဒီးဆိကမိၣ်က့ၤယၤန့ၣ် ပှၤသုးက့ယဲၢ်ဖိနီၤ, ကတဲသုးက့ယဲၢ်န့ၣ်မ့ၢ်ဒိၣ်မးလီၤနီၤ, လၢအခိၣ်ကိၤလီၤနီၤ, လၢ ဒုးအဒုၣ်အဒါလီၤ. NCA အကျဲန့ၣ် အဝဲတလဲၤဘၣ်. အဃိန့ၣ်ဒီး ပမ့ၢ်ကွၢ်က့ၤဒ်န့ၣ်တဖၣ် ဒ်လၢတၢ်ပှၤတနီၤတဲဝဲခီဒီး ပမ့ၢ်ဆိကမိၣ်ဒီးကဲထီၣ်တၢ်သူၣ်အုးသးအုးနီၤ, ကဲထီၣ်တၢ်လီၤဘၣ်ယိၣ်သးအုးဖးဒိၣ်လီၤ. အဃိန့ၣ် မ့ၢ်တုၤလဲၣ်တမ့ၢ်တုၤလဲၣ်ခီဒုဒီး ပကခိးကွၢ်လၢ်က့ၤလၢ မုၢ်နံၤခါဆူမဲာ်ညါလၢကဟဲနီၤ, မ့ၢ်ဖုဘီအတၢ်စံးတၢ်ကတိၤဒီးကပာ်ဖျါထီၣ်ဒံးဂီၢ် အတၢ်စံးတၢ်ကတိၤဒီးကဒုးနၢ်ဟူ ဒီးကဟ့ၣ်ဂံၢ်ဘါယၤထံဖိကီၢ်ဖိကမျၢၢ်အပှၤကလုာ်လၢဟီၣ်ခိၣ်ဒီဘ့ၣ်အံၤမ့ၢ်ကအိၣ်ဒံးဂီၢ်တဘျီဘျီဧါ, ပှၤခိးကွၢ်လၢ်ဝဲအိၣ်ဒီဒူၣ်လီၤလၢဖုဘီ ကဟ့ၣ်ထီၣ်အတၢ်ထံၣ်အတၢ်စံးတၢ်ကတိၤ ကဟ့ၣ်ဂံၢ်ဘါထံဖိကီၢ်ဖိကမျၢၢ်န့ၣ် အတၢ်ဖံးတၢ်မၤအပတီၢ်န့ၣ်လဲၤတုၤဖဲလဲၣ်. ပမ့ၢ်ဆိကမိၣ်ထီၣ်က့ၤ ပမ့ၢ်သနီၣ်ထီၣ်က့ၤလၢအပူၤကွံာ်ဒီး အဝဲတဲဝဲဒၣ် ဆၢကတီၢ်ခဲအံၤန့ၣ် ဆၢကတီၢ်တအိၣ်လၢပကဘၣ်မၤလၢာ်ဂီၤတၢ်ဆၢကတီၢ်လၢပကဘၣ်တဲတၢ်ဘၣ် ပကဘၣ်ကတိၤတၢ်ဘၣ်နီၤ. တၢ်လၢအရ့ဒိၣ်န့ၣ် တၢ်လၢပကဘၣ်မၤလီၤနီၤ. ဒီးမ့ၢ်တၢ်တခါန့ၣ်ဒုးပတူၢ်လိာ်သ့နီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ယဲဒုး ယတထံၣ်ကမၣ်ဖုဘီစ့ၢ်ကီးဘၣ်နီၤ. ခဲအံၤနီၤ လၢညါဒီးတုၤလၢခဲ ယတထံၣ်ကမၣ်ဖုဘီ, ယတထံၣ်ကမၣ်စ့ၢ်ကီးပှၤဂုၤပှၤဂၤဘၣ်, ယတထံၣ်ကမၣ် KTLA ခိၣ်နၢ်သုးမုၢ်သံၣ်ဘိစ့ၢ်ဘၣ်နီၤ. အဝဲလၢပှၤအါဂၤတၢ်ပဲာ်ထံနီၤဖးဒီးကဲထီၣ်တၢ်မၤသးဒီးကဲထီၣ်တၢ်တူၢ်ဘၣ်တၢ်သးဘၣ်ဒိတခါနီၤ တခါဘၣ်, ဘၣ်ဒိနီၢ်ကီၢ်လီၤ. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤဒီးသုးက့ယဲၢ်အပူၤဒီး ပမ့ၢ်တဲလၢပသုးရိၣ်မဲခိၣ်ခံဖုဘီန့ၣ်ဒီး မၤတၢ်တဘၣ်ဘၣ်ဒီး ဒီးဘၣ်မနုၤအဃိလၢ ယတဲတ့ၢ်လၢအပူၤကွံာ်လီၤ. စခါနီၤ ဒုၣ်ဒါအသုးကလၢၤလၢဟဲသူၣ်လီၤဆီလီၤအသးန့ၣ်ဒီး ဘၣ်တၢ်မၤဖျိဝဲပပှၤကလုာ်သုးမုၢ်ဒိၣ်ပာ်ဖှိၣ်ထီၣ်သးဒီး မၤဖျိဝဲတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်လဲၣ်. တၢ်န့ၣ် ပတဲလၢ ဖုဘီတဂ့ၤဘၣ်န့ၣ် ပတဲတသ့ဘၣ်နီၤ. တၢ်တခါန့ၣ် ပကမ့ၢ်ဆိကမိၣ်လီၤတံၢ်လီၤဆဲးနီၤ. လၢမ့ၢ်ပခိၣ်ပနၢ်ဃီန့ၣ် အမၤတၢ်ဃီမ့ၢ် အကမၤဝဲဒ်လဲၣ်န့ၣ် ပတသ့ၣ်ညါဘၣ်နီၤ. အဃိန့ၣ်ဒီး ပှၤတနီၤနီၤတဲလၢ သုးရိၣ်မဲခိၣ်ခံဒီတကးဒီး သုးက့နွံဘ့ၣ်အပူၤလီၤဒီး ဒီးမ့ၢ်အသး ထံဃာ်ကၢၤဃာ်ကဟုကယာ်နီၢ်ကီၢ်ဝဲ ထံသုးက့တဘ့ၣ်လၢ အမိၢ်ပၢ်ဖံဖုအိၣ်ဖျဲၣ်ထီၣ်ဝဲအလီၢ်လၢသုးက့ယဲၢ်အပူၤ တ့ၢ်မုၢ်ဒၢဒါဒၢန့ၣ်လီၤဧါ. ဒီးသုးက့လွံၢ်လၢတၢ်ဘံဘူစှၤသၢကဲထီၣ်န့ၣ်မ့ၢ် အတဘၣ်ဃးအတကဲဖုဘီအမူအဒါဘၣ်ဃီဧါ. တၢ်သံကွၢ်ဒ်န့ၣ်အိၣ်ထီၣ်အဃိန့ၣ် ယဲနာ်က့ ယခိၣ်နူာ်ဘၣ်ဒိလၢာ်ကၠီ, ယခိၣ်နူာ်ဘၣ်ဒိလၢာ်ကၠီလံ. အဃိန့ၣ်ဒီး တၢ်လၢယတဲလၢအခီၣ်ထံးဒီး ပတုၤလၢအကတၢၢ်ခဲအံၤန့ၣ်နီၤ, ပကဆိကမိၣ်ဒီးကပဲာ်ထံနီၤဖးတကိးက့ၤအီၤနီၤ, အဝဲန့ၣ်မ့ၢ်အဘၣ်ကမၣ်နီၤ. ယဲန့ၣ် ယတသူၣ်ဟ့သးဟ့ ယတထီဒုၣ်ထီဒါ ယပှၤကလုာ်ဖီၣ်တၢ်စုကဝဲၤ ယခိၣ်ယနၢ်နီတပၤဘၣ်. ယဆိကမိၣ်လၢယတဂၤယတၢ်ဆိကမိၣ်န့ၣ်နီၤ, ယသးမုာ်က့ၤဒၣ်တခါလီၤလၢ အဝဲအံၤန့ၣ် ပှၤဖုလဲၣ်တဖုဖုလဲၣ်တကရၢန့ၣ် မ့ၢ်မၤသကိးတၢ်ဒီးအဒုၣ်အဒါမ့ၢ်ဂ့ၤနီၤ, အဝဲ ပကတဲတ့ၢ်မး PC မ့ၢ်ဂ့ၤ, DKBA မ့ၢ်ဂ့ၤ, အဝဲ BGF မ့ၢ်ဂ့ၤနီၤ, KNLA မ့ၢ်ဂ့ၤ, KTLA မ့ၢ်ဂ့ၤ, KNDO မ့ၢ်ဂ့ၤနီၤ, အအိၣ်လၢကီၢ်သူလ့ၤအပူၤလီၤနီၤ, အအိၣ်လၢကီၢ်သူလ့ၤအပူၤအဃိန့ၣ် အတက့ၤလီၤဆီထီၣ်အလီၢ်အိၣ်လီၢ်ဆိး အသုးအကလံၤကလၢအရူအတ့ လၢဒုၣ်ဒါပယီၤလၢန့ၣ်ပံၤဒီး ဝ့ၢ်တကူၣ်မးတလ့ဒံးဘၣ်အဃိန့ၣ် ပပာ်ပနီၣ်လၢ ဒုၣ်ဒါအပှၤတသ့ဒံးဘၣ်နီၤ, အဃိန့ၣ် အအိၣ်လၢကီၢ်သူလ့ၤအပူၤအဃိန့ၣ် အန့ၣ်ဒီး မုၢ်တနံၤန့ၣ်ဒီး ပဆိကမိၣ်လၢ ကမၤဃူမၤဖိးက့ၤဝဲန့ၣ်ဒီး ကသ့လီၤ. ခဲအံၤအဆၢကတီၢ်န့ၣ် ဒ်ပနၢ်ဟူတ့ၢ်လၢအပူၤကွံာ်လီၤနီၤ, ပှၤကညီန့ၣ်တချုးလၢအပၢဘၣ်ထံပၢဘၣ်ကီၢ်ထံကီၢ်န့ၣ်ဘၣ်န့ၣ် အကဘၣ်ပိာ်ဝဲဒုၣ်ဒါပယီၤအခံန့ၣ်နွံက့ၤထံ, အနီၢ်ကီၢ်ခဲအံၤအပိာ်ဒံးလီၤဝဲတက့ၤထံခံက့ၤထံလီၤ, အအိၣ်ဒံး ယဲၢ်က့ၤထံ လွံၢ်က့ၤထံယဲၢ်က့ၤထံဒံး အဖးယံၤဒံး, ဒီပုၢ်ဝဲၢ်သ့ၣ်ဧၢ, ဆိကမိၣ် ဆိကမိၣ်သကိးနီၤ, ဆိကမိၣ်သကိးတၢ်ဂ့ၢ်သ့ၣ်တဖၣ်အံၤနီၤ, လီၤတံၢ်လီၤဆဲးနီၤ, အဝဲဒၣ် တၢ်ဘျုးဖးဒိၣ်လီၤနီၤ, ဒ်ယတဲလီၤနီၤ, ကးထီၣ်မုၢ်တနံၤဆူမဲာ်ညါ တၢ်ပဲာ်ထံနီၤဖး ဟ့ၣ်ထီၣ်တၢ်ထံၣ် တၢ်ကစံၣ်ကၠီၣ်လၢပှၤကလုာ်ပှၤကညီဖိ တၢ်မၤအသးဒီးအီၤမ့ၢ်ဂ့ၤ, တၢ်လဲၤကျဲမ့ၢ်ဂ့ၤ, လၢတၢ်ဂ့ၢ်အကလုာ်ကလုာ်မ့ၢ်ဂ့ၤန့ၣ်, အဝဲဒၣ် ဖုကဘုးလၢပှၤကဘုးခံန့ၣ် ပကတဲတ့ၢ်မးလၢ bye bye.